အလီၤဂီၤလီၤဂ့ၤ မိၢ်ပၢ်ဖံဖုဒီပုၢ်ဝဲၢ်ကိးဂၤဒဲး, ယဂဲၤဆၢထၢၣ်ဒီးယနၢ်ဟူတၢ်ကစီၣ်တခါ လၢ Karen Show အအိၣ်မး, အဃိန့ၣ် ယကပာ်ဒိၣ်နၢ်ဟ့ၣ် ဒိၣ်နၢ်တစဲးဖိ. ကီးတၢ်အိၣ်ဖှိၣ်မးနီၤ, ကီးတၢ်အိၣ်ဖှိၣ်ကိးထံၣ်လိာ်သး ပှၤခိၣ်နၢ်တဘျုးဂၤညါ, လၢအဝဲသ့ၣ်ဖှဲးကဒဲဒဲလၢအကျါန့ၣ် ကိးဝဲဒၣ်လၢ ကၠီၤရါရါ, ကၠီၤရါရါတဂၤဃီလၢ အသ့ၣ်စးဖီ ဟဲက့ၤကဲတၢ်မဲာ်ချံလၢ KTLA ကျါ သုသ့ၣ်ညါမ့ၢ်ဧါနီၤ, အဝဲသုးခိၣ်စၢ်လိနဲၣ်လီၤဝဲတဂၤန့ၣ် ဖဲအပူၤကွံာ်မဟါတနွံအမ့ၢ်ဖဲလဲၣ်တသီတနီၤလီၤ အဝဲလဲၤအိၣ်ဖှိၣ်ထံၣ်လိာ်သးတဖိလံ, ပၢ်အံၤ, စးထီၣ်ဖဲမဟါ 2 သီ 3 သီနယူၤန့ၣ် စးထီၣ်ဟးထီၣ်အါထီၣ်နီၤ လၢထံဆၢကီၢ်ဆၢလၢ အဝဲဒၣ်သုးက့လွံၢ်လၢသုးခိၣ်အဲၣ်ခွံသ့ၣ်ဟူးဂဲၤလၢဘီတံၤလၢအမူခံလၢန့ၣ်တက့ၢ်န့ၣ်, ယိၤသုးန့ၣ် ဟးစၢ်တၢ်န့ၣ်ခဲန့ၣ် ဘၣ်ဃုာ်ဒီးသုးရ့ၣ် 10 ပှၤဘၣ် ထံဆးယဲၢ်, ဘၣ်ဃုာ်ဒီးသုးရ့ၣ် 10 ပှၤဘၣ်မး အဝဲဒၣ်သုးရ့ၣ် 10 ပှၤန့ၣ် အဝဲသ့ၣ်ကၤထီၣ်ဒၣ် ယိၤသုး uniform, ကၤထီၣ်ဒၣ်ဒီးယိၤသုး uniform လီၤ အဝဲသ့ၣ်ဟးပာ်ကလီၤသးဒ်သိးကဲယိၤသုးမး ပှၤဃုာ်ဒီးသုးခိၣ်အဲၣ်ခွံတၢ်လီၢ်တၢ်ကျဲ, တၢ်လီၢ်ဝဲန့ၣ်အီၤဒ်န့ၣ် ပကတဲလဲၣ် အပူၤကွံာ်န့ၣ် သုးခိၣ်အဲၣ်ခွံသ့ၣ်အိၣ်ဝဲဒၣ်သ့ၣ်တဖၣ်န့ၣ်အီၤဒ်န့ၣ် ဘူးလၢထံဆၢကီၢ်ဆၢအံၤ, တၢ်လၢဘၣ်က့ၤက့ၤန့ၣ် ဟဲဟံးန့ၢ်ဘၣ်လၢယိၤကီၢ်ပူၤတကဲးအိၣ်ယံၤမးနီၤ, အဃိန့ၣ် ကၠီၤရါရါလဲၤတုၤမး ကၠီၤရါရါသ့ၣ်ညါဝဲဒၣ်တၢ်အိၣ်သး ခဲလၢာ်လီၤမးနီၤ, အဃိန့ၣ် ယိၤသုးန့ၣ် ခဲန့ၣ်ဝဲ ဒီပုၢ်ဝဲၢ် မိၢ်ပၢ်ဖံဖုသ့ၣ် ကနၢ်ဟူအဝဲဒၣ်တဲဒီး ဒူဝံဒူဝဲလံဖိန့ၣ်မး အဃိန့ၣ် ယကတဲဖျါထီၣ်က့ၤတကဲးဖိဘၣ်ဃးဒီး ထွံၣ် Karen Show, Karen Show နကဲကညီန့ၣ် တသ့ၣ်ညါက့ၤသးလၢပှၤကညီဘၣ်. နဲနအိၣ်ဘၣ်လၢကီၢ်မုၢ်ကီၢ်ချၢ နအိၣ်ဘၣ်အ့ရှ့ အိၣ်ဘၣ်မုၢ်မုၢ်လံ. နသ့ၣ်ညါတၢ်အိၣ်သးလၢအံၤခါ အိၣ်နတဲတၢ်ဝဲန့ၣ် နတဲဆါယၤယိၤအါန့ၣ် ဒီးန့ၣ်ယိၤန့ၣ်အိၣ်ဒီးထံအကီၢ် နဟးတဲကျၢၤယဲန့ၣ် တကတဲနတဲဆါယိၤယိၤယိၤ လၢနလဲၤကီၢ်ချၢန့ၣ် မ့ၢ်လၢယိၤဆဲးထိလီၤမံၤဘၣ်. တလီၤဆီထွံၣ်ဝဲ Karen Show ဧါ. နသ့ၣ်ညါတၢ်နီတမံၤ အိၣ်ဃုတဲနါစိၤ ဃုတဲကြီတၢ်ကျၢၤယဲန့ၣ် နဟးက့ၤမး ဟးက့ၤလၢအံၤကဟးစၢၤနၤ. နဲတဂၤန့ၣ်ဟ့ၣ်တၢ်ကစီၣ် နဟ့ၣ်လၢအဘၣ်အိၣ်မး Karen Show. ဘၣ်သးဒ်သိးထွံၣ်တြဲၤဆၣ်န့ၣ် နဒုးသ့ၣ်ညါလၢက့ၤသး နကဲပှၤကညီမ့ၢ်နကဲမး နထံနကီၢ်အိၣ်ယါ နဟးတဲတၢ်ကၠီကၠီကၠီကျၢၤန့ၣ် နတဲဒၣ်ဝဲန့ၣ် လီၤဆီတမၤကီမၤခဲဒီးကမျၢၢ်ထံဖိကီၢ်ဖိသ့ၣ်ဘၣ်. အသ့ၣ်ဟဲအိၣ်လၢဘၣ်ကီဘၣ်ခဲဒီဒူၣ်ဘၣ်ဃ့တၢ်ဒီးယၤ, နဲတဘၣ်ဃ့လၢၤဘၣ် နအိၣ်ဒၣ်လၢလီၢ်ဖူဖီခိၣ် နအိၣ်ဒၣ်လၢ ကီၢ်ချၢဒီး အ့ရှ့လၢၤဘၣ်. အဃိန့ၣ်မၤကျၢၤအံၤန့ၣ်တဂ့ၤ Karen Show ဧါ. နကတိၤတၢ်တဘျီန့ၣ် ယကနၣ်ဝဲတသ့ဝဲ နကတိၤတၢ်ဘျီ ထဲနဒုးတဲတၢ် တဲတၢ်ဖှံန့ၣ် နတဲသ့ဘၣ်. ယတဲနၤယိၤမး ယိၤမးဖဲယဲလံ. အိၣ် နဃုတဲယိၤကျၢၤန့ၣ်တဂ့ၤ. ယိၤသုဧိၤ, နတဲတၢ်န့ၣ်လီၤဆီနဒုးတဲယိၤဒီးပှၤညီဘၣ်ခဲခဲအံၤ. နဲနအိၣ်လၢအယံၤဒီးနမၤကၠိတၢ် နဒုးတဲတၢ် ဒုးတဲ, အန့ၣ် တဲဆါအါန့ၣ် နတထံၣ်ဒီးဘၣ် နသ့ၣ်ညါတၢ်နီတမံၤဘၣ်ဒီး အိၣ်နမၤကၠိတၢ် နတဲကၠိတၢ်, ကျါဒီးထွံၣ်တြဲၤဆၣ်န့ၣ်, ဒီးလၢယၤမး ယအိၣ်ဒီး အိၣ်လၢယိၤကီၢ် ပှၤကညီဘၣ်ကီဘၣ်ခဲ ပှၤကညီဘၣ်ဃ့တၢ်ဒီးယၤ, ယသးတမုာ်ဝဲ, ယသးန့ၣ်တမုာ်ဝဲလၢသ့ၣ်န့ၣ်, ဘၣ်အိၣ်ဘၣ်ဆိးလၢတၢ်ဟဲစူၤကျါသ့ၣ် တၢ်အိၣ်ခဲခဲကျါသ့ၣ် အိၣ်လၢကစၢၢ်ကလိခိၣ်ကျဲန့ၣ်, ဖဲယမၤစၢၤသ့န့ၣ် ယမၤစၢၤလၢဃၢၤလီၤယဲန့ၣ် နဲနမၤစၢၤလၢမ့ၢ်သ့ဘၣ်ဒုးတဲတၢ် ဒုးတဲတၢ်ယၤခိၣ်တဂ့ၤ. အဝဲ နကဒုးတဲယိၤဒီးပှၤကညီန့ၣ်လံမး, နဟးတဲဆါယိၤန့ၣ်, နတဲဆါယၤယိၤန့ၣ်, ဒီးလၢယိၤန့ၣ်အဲၣ်ပှၤကညီဖိစှၤဘၣ်န့ၣ်, ကွၢ်ထွဲဝဲလဲၤဝဲအိၣ်ဒီးဒိၣ်မုၢ်ဒိၣ်ဃီတဲယိၤဟ့ၣ်အိၣ်လီၤ. အဃိန့ၣ် တဲကျၢၤယဲန့ၣ်တဂ့ၤ နဒုးတဲဒၣ်အါတလၢလံ. နတမ့ၢ်ပှၤကညီအသွံၣ်ထံဘၣ်နၤ ယကွၢ်, နတမ့ၢ်ပှၤကညီဖိလံၤဘၣ်, မ့ၢ်တြီဆၣ် ထွံၣ်တြီဆၣ်သ့ၣ်, ထွံၣ်လၢအိၣ်ဖျဲၣ်ဒီးလၢ သ့ၣ်ညါ ဘၣ်ကစၢ်ကဲပှၤကညီမုၢ်မုၢ်ပှဲၤ အိၣ်ဃုတဲဒၣ် နဲနလဲၤဘၣ်နအိၣ်ဘၣ်မုာ်ခုၣ်လံအဃိန့ၣ် တၢ်ကစီၣ်သ့ၣ်ဃုတဲဒၣ်မုၢ်မုၢ်တၢ်လီၤ. တဲန့ၣ်တဲဒၣ်ဘၣ်ဘၣ် တဲလၢကမျၢၢ်သ့ၣ် အီၣ်ဘၣ်အီဘၣ် ခရၢဆိ ခရၢဆိ